မဆါ ကၠူၤလါထီၣ် 26 သီ တၢ်ကစီၣ်, တၢ်ကစီၣ်အဆိကတၢၢ် ပကိကီၢ်ဒိၣ် တအိၣ်ကီၢ်ရ့ၣ် ဖၠူၣ်ကီၢ်ဆၣ် ကၠူၤလါထီၣ် 25 သီ ဂီၤခီ 1 နၣ်ရံၣ် 24 မံးနံးဆၢကတီၢ် စ့ယဝတံၣ်အဝ့ၢ် လ့ၣ်မ့ၣ်အူသန့လီၢ်ကဝီၤကိးညါပူၤ အိၣ်သုးမီၤစိရိၤပှၤသုးဖိသ့ၣ်တဖၣ်န့ၣ် ဖၠူၣ်ကီၢ်ဆၣ် ပကဖ အပှၤသုးဖိသ့ၣ်တဖၣ် ဝၤနုာ်ဒုးဝဲဒီး တၢ်ထူးတီၢ်ပူၤ သုးမီၤစိရိၤပှၤသုးဖိသံကွံာ်သၢဂၤဒီး အပှၤသုးဖိအဘၣ်ဒိဘၣ်ထံးသ့ၣ်တဖၣ်ဒီးအအိၣ်တီသ့ၣ်တဖၣ်န့ၣ် ပာ်တီၢ်ဝဲ တၢ်လီၢ်ကဝီၤဒီးထီၣ်တဃ့ၢ်အဃိ လ့ၣ်မ့ၣ်အူသန့လီၢ်ကဝီၤအကိးညါပူၤ PDF ပှၤသုးဖိသ့ၣ်တဖၣ် ရှဲပျီဝံၤဝဲအဆၢကတီၢ် မၤန့ၢ်ဝဲ MA1 အကျိတခိၣ်, ကျိချံဒဲးသၢခါ, ကျိချံဒီး phone လွံၢ်ဖျၢၣ်အိၣ်န့ၣ်လီၤ. လီၢ်ကဝီၤကိးညါပူၤ ထံၣ်န့ၢ်ဝဲ ဝၤမၤတၢ်လၢလ့ၣ်မ့ၣ်အူသန့တခီပၤတဂၤန့ၣ် သုးကွၢ်သုးဒီးဝဲဒီးက့ၤပျၢ်လီၤကွံာ်ဝဲအိၣ်န့ၣ်လီၤ. လ့ၣ်မ့ၣ်အူသန့တၢ်လီၢ်ကဝီၤဘၣ်တၢ်ဝၤနုာ်ဒုးအဆၢကတီၢ်တဘျီဃီ ဖၠူၣ်ကီၢ်ဆၣ် ပကဖ အပှၤသုးဖိသ့ၣ်တဖၣ် ဖၠူၣ်ကီၢ်ဆၣ်သရၣ်ရူၢ်အမဲာ်ညါ ဝ့ၢ်တကူၣ်မါဒလ့ကျဲမုၢ် လီၢ်လံၤအဖီခိၣ် သုးမီၤစိရိၤပှၤသုးဖိဟးဆှဲးတၢ်သ့ၣ်တဖၣ်န့ၣ် ဒုးဝဲအိၣ်န့ၣ်လီၤ. တကးဒံးဘၣ် စ့ယဝတံၣ် အံသၣ်ဆၢစဲးယိၤလီၢ်ကဝီၤကိးညါပူၤ ခီၣ်ဃုာ်သုးဒၣ်သုးမီၤစိရိၤပှၤသုးဖိသ့ၣ်တဖၣ်န့ၣ် အိၣ်တၢ်လီၢ်ကဝီၤန့ၣ် တ့လီၤဝဲမ့ၣ်ပိၢ်လၢ drone သ့ၣ်တဖၣ်အိၣ်ဒီး စ့ယဝတံၣ်ပလဲတၢ်လီၢ်ကဝီၤကိးညါပူၤသနာ်က့ ဖၠူၣ် ပကဖ အပှၤသုးဖိသ့ၣ်တဖၣ် တ့လီၤဝဲမ့ၣ်ပိၢ်လၢ drone တဘျီဃီအိၣ်န့ၣ်လီၤ. ကၠူၤလါထီၣ် 22 သီအနံၤ ဖၠူၣ်ကီၢ်ဆၣ် အီဖၠၣ်မိၢ်အကျဲတခီပၤ ဝဲကၠံအီခိၣ်အသဝီ သုးမီၤစိရိၤပှၤသုးဖိဆှၢတၢ်သ့ၣ်တဖၣ်န့ၣ် ဖၠူၣ်ကီၢ်ဆၣ် ပကဖ အပှၤသုးဖိသ့ၣ်တဖၣ် ဒုးဝဲဆၢကတီၢ်အခါ တၢ်ဒုးတံာ်တာ်မံးနံး 30 ဝံၤဒီး သုးမီၤစိရိၤပှၤသုးဖိသံကွံာ်လွံၢ်ဂၤအိၣ်န့ၣ်လီၤ. ဖဲပကိကီၢ်ဒိၣ် ချၢၣ်လွံၢ်ထူၣ်ကီၢ်ဆၣ် လဲၣ်ပဲတြီကီၢ်ဆၣ် ဖၠူၣ်ကီၢ်ဆၣ်လီၢ်ကဝီၤကိးညါပူၤ ဝ့ၢ်တကူၣ်မါဒလ့သိလ့ၣ်ကျဲမုၢ်အလီၢ်လံၤဖီခိၣ် သုးမီၤစိရိၤပှၤသုးဖိဟဲအိၣ်အသုးတၢ်လီၢ်ကဝီၤခွံတီၤန့ၣ် ကၠူၤလါထီၣ် 25 သီ ဂီၤခီအဆၢကတီၢ် KNLA ပာ်ဖှိၣ်ပှၤသုးဖိသ့ၣ်တဖၣ် ဝၤနုာ်ဒုးဝဲတဘျီဃီဒီး သုးမီၤစိရိၤပှၤသုးဖိသံကွံာ် 19 ဂၤဒီး ဘၣ်ဒိဘၣ်ထံးအါမးန့ၣ်လီၤ. သုးမီၤစိရိၤအပလဲအခိၣ်တဂၤဒီး အပှၤသုးဖိအပလဲခဲလၢာ်ခဲဆ့ ဖီၣ်န့ၢ်ဝဲသၢဂၤအိၣ်န့ၣ်လီၤ. သုးမီၤစိရိၤပှၤသုးဖိအိၣ်မၤန့ၢ်ဝဲ ကျိဖးဒိၣ်ကျိဖိအကလုာ်ကလုာ် 16 ခိၣ်, ကျိချံဝၣ်သၣ်သ့ၣ်တဖၣ်အိၣ်န့ၣ်လီၤ. KNLA ပာ်ဖှိၣ်ပှၤသုးဖိတခီပၤ လီၤတၢ်ဒုးတဂၤဒီး ဘၣ်ဒိဘၣ်ထံးခံဂၤန့ၣ်လီၤ. တၢ်ဒုးတဘျီအံၤ KNLA သုးရ့ၣ်ခွံအပှၤသုးဖိ တၢ်ဒုးဂဲၤဃုာ်နီၣ်ဂံၢ်ခံ လီၢ်ကဝီၤ ကီၢ်ဒိၣ် လီၢ်ခၢၣ်သးပကိ ဖၠူၤဟါ 24 အပှၤသုးဖိ, နကနံၣ်သုးကျိၤအပှၤသုးဖိ, အနဝကသုးရ့ၣ်ပှၤသုးဖိ, PDF 1503 သုးရ့ၣ်ပှၤသုးဖိ, ဖၠူၣ် ပကဖ အပှၤသုးဖိ, ဖၠူၤဟါ 25 အပှၤသုးဖိ, PDF သုးရ့ၣ် 3702 သုးရ့ၣ်အပှၤသုးဖိ, Spring Valley Column အပှၤသုးဖိ, ဖၠူၤဟါ 26 အပှၤသုးဖိ, တီဝ့ၣ်ဒၣ်သုးရ့ၣ်အပှၤသုးဖိ, ဒီကံကၣ်သုးရ့ၣ်အပှၤသုးဖိသ့ၣ်တဖၣ် ပာ်ဖှိၣ်လီၤအသးဒုးဝဲအိၣ်န့ၣ်လီၤ. ပကိကီၢ်ဒိၣ် လဲၣ်ပဲတြီကီၢ်ဆၣ် ဖယါကၠံကိအသဝီ ဟဲအိၣ်သုးမီၤစိရိၤပှၤသုးဖိအဂၤ 40 သုးတၢ်လီၢ်ကဝီၤန့ၣ် ကၠူၤလါထီၣ် 25 သီ ဂီၤခီ 1 နၣ်ရံၣ်ဆၢကတီၢ် KNLA သုးရ့ၣ်ခွံအပှၤသုးဖိ, PDF သုးရ့ၣ် 3702 အပှၤသုးဖိသ့ၣ်တဖၣ် ပာ်ဖှိၣ်လီၤအသးဝၤနုာ်ဒုးဝဲဒီး ဂီၤခီ 1 နၣ်ရံၣ် မံးနံး 40 ဆၢကတီၢ် မၤန့ၢ်ဝဲသုးတၢ်လီၢ်ကဝီၤဒီး တၢ်ဒုးတီၢ်ပူၤ သုးမီၤစိရိၤပှၤသုးဖိသံကွံာ်လွံၢ်ဂၤ, အပှၤသုးဖိအအိၣ်တီသ့ၣ်တဖၣ် ထီၣ်တဃ့ၢ်အဃိ မၤန့ၢ်ဝဲလၢသုးမီၤစိရိၤပှၤသုးဖိအအိၣ် ကျိဒီးကျိချံဝၣ်သၣ်သ့ၣ်တဖၣ်ဒီး သုးတၢ်ပီးတၢ်လီသ့ၣ်တဖၣ်အိၣ်န့ၣ်လီၤ. KNLA ပာ်ဖှိၣ်ပှၤသုးဖိတခီပၤ ဘၣ်ဒိဘၣ်ထံးခံဂၤအိၣ်န့ၣ်လီၤ. တၢ်ကစီၣ်တက့ၢ်တီ တၢ်ကဲထီၣ်အသးလၢ မါဒလ့ကီၢ်ဒိၣ် မကိကီၢ်ဆၣ် အူကဲကဝီၤသီအကိးညါပူၤ သီခါဖၠၣ်တၢ်လီၢ်ကဝီၤကပၤ ကၠူၤလါထီၣ် 25 သီ မုၢ်နၤခီ 11 နၣ်ရံၣ် 13 မံးနံးဆၢကတီၢ် သုးမီၤစိရိၤအသုးကဘီယူၤတ့ၢ်လီၤမ့ၣ်ပိၢ်အဃိ ဟံၣ်သ့ၣ်တဖၣ် သိလ့ၣ်သ့ၣ်တဖၣ်ဒီး သီခါဖၠၣ်တၢ်လီၢ်ကဝီၤ ဘၣ်ဒိဟးဂီၤကွံာ်ဒီး လီၢ်ကဝီၤဖိဘၣ်ဒိဘၣ်ထံးသၢဂၤအိၣ်န့ၣ်လီၤ. ကၠူၤလါထီၣ် 26 သီအနံၤ မဆါဂီၤခီ 5 နၣ်ရံၣ် မံးနံး 50 ဆၢကတီၢ် မကိအဝ့ၢ် ရွှေဘုန်းသာ လီၢ်ကဝီၤအကိးညါပူၤ တမျၢ်သ့ၣ်တဖၣ် ဟဲဝၤနုာ်ဒိတမျၢ်အဃိ TNLA ပှၤသုးဖိသ့ၣ်တဖၣ် ဝၤနုာ်ဖီၣ်ဝဲဆၢကတီၢ် တၢ်ဒုးကဲထီၣ်အိၣ်န့ၣ်လီၤ. တၢ်ကစီၣ်လၢခံတီ တၢ်ကဲထီၣ်အသးလၢ တနီသရံၣ်ကီၢ်ဒိၣ် မ့ၣ်အဝ့ၢ်တခီပၤ ကၠူၤလါထီၣ် 24 သီ မုၢ်ဃ့ၢ်လီၤ 2 နၣ်ရံၣ်ဆၢကတီၢ် လဲၤထီၣ်ဝဲလၢ အမတ 306 သုးရ့ၣ်အသုးတၢ်လီၢ်ကဝီၤ တုၤဖဲ ရၢဘိၣ်အသဝီဒီး ကၣ်ဒိၣ်အသဝီကဆူး ကၣ်နံၣ်အတၢ်လီၢ်ကဝီၤ သုးမီၤစိရိၤပှၤသုးဖိအသိလ့ၣ်တစိၤန့ၣ် ဘိၣ်ခယၣ်အပှၤသုးဖိ မ့ၢ် ပကဖ အပှၤသုးဖိ ပကဖ zone 3 ပှၤသုးဖိ ပာ်ဖှိၣ်လီၤအသးဒုးဝဲဒီး သုးမီၤစိရိၤပှၤသုးဖိတခီပၤ ဘၣ်ဒိဘၣ်ထံးအသံအိၣ်န့ၣ်လီၤ. တၢ်ကစီၣ်လၢခံတီ တၢ်ကဲထီၣ်အသးလၢ မကွ့ကီၢ်ဒိၣ် ပခိၣ်ကူၣ်အဝ့ၢ် သုးမုၢ် 100 တီအဖီလာ် ခလရ 251 သုးရ့ၣ်အပှၤသုးဖိ ထီၣ်သုးတၢ်သိၣ်လိသီသၢဂၤန့ၣ် ကၠူၤလါထီၣ် 24 သီအနံၤ ဟဲဝၤနုာ်တၢ်ကပီၤလၢ Burma Revolution Ranger အပှၤသုးဖိအိၣ်န့ၣ်လီၤ. သုးမီၤစိရိၤပှၤသုးဖိသ့ၣ်တဖၣ်မ့ၢ်ဝဲဒၣ် ကိုလှမျိုးထွန်း, ချမ်းမြေ့အောင် ဒီး ငြိမ်းသူ အောင်သဲဂၤဒီးအဝဲသ့ၣ် ထီၣ်ဝဲသုးတၢ်သိၣ်လိလၢ ယကသ 1 ဘၣ်ထူသုးတၢ်သိၣ်လိကၠိ ထီၣ်ဘးဝဲ 3 လါ စံၣ်လီၤသုးဖိသ့ၣ်တဖၣ်ဒီး အဝဲသ့ၣ်ထီၣ်ဝဲသုး တၢ်သိၣ်လိနီၣ်ဂံၢ် 11 စံၣ်လီၤသုးဖိသ့ၣ်တဖၣ်န့ၣ်လီၤ. တၢ်ကစီၣ်မ့ၢ်တၢ်အံၤလီၤ. တၢ်ဘျုး.